ကဲ အိၣ်ဆူၣ်အိၣ်ချ့ထံၣ်လိာ်သးအသီတဘျီတနံၤညါအံၤ ဒီးယၤလၢ Karen Knowledge Talk Channel လါ August 14 သီ 2025 တၢ်ကစီၣ်ခံဘိတဘိနီၤ. အဝဲအံၤ ယကတဲဝဲဒၣ်တၢ်ကစီၣ်တခါမ့ၢ်နီၤ, ယကတဲတၢ်ကစီၣ်တခါအံၤဟီဒုဒီး ကဘၣ်ဃးဝဲဒၣ်လၢအမဲရကၤကီၢ်ပူၤလိၤလိၤလီၤ. ဘၣ်မနုၤဃိလဲၣ်, ဒ်သိးယတဲန့ၣ် ယတဆိကမိၣ်လၢ ယကဟဲတဲဝဲဒၣ်တၢ်ကစီၣ်ဘၣ်ဃးလၢအမဲရကၤကီၢ်ပူၤလိၤလိၤလၢၤဘၣ်. သနာ်က့ဒီးပှၤဟဲသံကွၢ်ယၤအိၣ်ဒံး, ဟဲသံကွၢ်သံဒိးယၤဒီး တဲဝဲနတတဲတၢ်ကစီၣ်တခါယါ နတဲဘၣ်ပှၤ information တစဲးဖိ, ဒီးယဆိကမိၣ်သးလၢပှၤအဂၤဒုးကတဲလံ သနာ်က့ဒီး ဟဲသံကွၢ်ယၤဒီးယကတဲန့ၢ်အီၤမ့ၢ်နီၤ. ဘၣ်ဃးလၢအပူၤကွံာ်ခံသီသၢသီနီၤ, နထံၣ်လီၤ အဝဲကီၢ်ခိၣ် Donald Trump အဝဲကတိၤလီၤတၢ်နီၤလၢဟံၣ်ဝါ တၢ်ဂ့ၢ်တဘျုးမံၤလၢအဝဲကမၤတၢ်အကျါတမံၤ, ပၣ်ဃုာ်ဝဲဒၣ်ဒီးတၢ်ကမၤကဆှဲကဆှီထီၣ်က့ၤဝဲဒၣ်အမဲရကၤအဝ့ၢ်ခိၣ် capital လၢအမ့ၢ်ဝဲဒၣ် Washington DC လၢအနၢအုၣ်နၢဖုး လၢတကဆှဲတကဆှီ ပဘၣ်သီနီၤ သ့ၣ်တဖၣ်န့ၣ်အဂ့ၢ်န့ၣ်လီၤ. ပကတဲသးတစဲးတမှဲ ခဲအံၤဒီးယကဒုးနဲၣ်ဝဲဒၣ် Trump ကတိၤတၢ်တစဲးဖိနီၤ လၢတၢ်ဂ့ၢ်တခါအံၤ I will deploy officers across the district with an overwhelming presence. Our capital city has been overtaken by violent gangs and bloodthirsty criminals, roving mobs of wild youth, drugged out maniacs and homeless people. And we're not gonna let it happen anymore. We're not gonna take it. This city will no longer be a sanctuary for illegal alien criminals. We will have full, seamless, integrated cooperation at all levels of law enforcement, and we'll deploy officers across the district with an overwhelming presence. You'll have more police, and you'll be so happy 'cause you'll be safe when you walk down the street. You're gonna see police, or you're gonna see FBI agents. We're gonna have a lot of agents on the street. You're gonna have a lot of essentially military, and we will bring in the military if it's needed, by the way. We're gonna have National Guard, but Pete Hegseth will tell you about it. We will bring in the military if needed. People say, "Oh, that's so terrible. He's gonna bring in," it's been used many times over the years. ကဲနီၤ အဝဲနီၢ်ကစၢ်ဒၣ်ဝဲလၢအကမၤတၢ်ဖံးတၢ်မၤန့ၣ်ဒီးတဲလီၤဝဲဒၣ် National Guard နီၤ ပှၤသုးတဖုလၢပကိးညီညီလၢ National Guard လၢကဒီသဒၢဝဲဒၣ်အမဲရကၤထံကီၢ် လၢအပူၤကွံာ်ကဲထီၣ်သးတဘျီ ဒီးခဲကဲထီၣ်သးခံဘျီတဘျီလၢ Washington DC ခဲအံၤ တဘျီလၢအဝဲ LA လၢအဝဲ Trump order လီၤဝဲဒၣ် National Guard လဲၤဝဲဒၣ်ဖဲန့ၣ်မ့ၢ်နီၤ. ဒီးအံၤတခါဒ်န့ၣ် လၢ National Guard လဲၤန့ၣ်ဟီဒ်န့ၣ် တၢ်ဂ့ၢ်တမံၤ လီၤ National Guard ကဟဲဝဲဒၣ်လၢ ဟဲဝဲဒၣ်ဆူ Washington DC ဝ့ၢ်ခိၣ်ကမၤကဆှဲကဆှီက့ၤဝဲဒၣ် criminal ပှၤအၢပှၤသီ ပှၤမၤသံမၤဝီလိာ်သး ပှၤ drug addict gang နီၤ ပှၤတအၢပှၤသီ gangster သ့ၣ်တဖၣ်န့ၣ် ဒီးပှၤအီၣ်တၢ်မူၤတၢ်ဘှီး အၢပှၤမံလၢကျဲပိာ်ကျဲပာ်အုးတၢ်သ့ၣ်တဖၣ်န့ၣ်မ့ၢ်နီၤ လၢကဟဲမၤကဆှဲကဆှီကမၤပျီထီၣ်က့ၤဝဲဒၣ် လၢမုၢ်ကျဲဘိသ့ၣ်တဖၣ်န့ၣ်လီၤ. ဒီးအဝဲနကထံၣ်လီၤလၢတၢ်ဂီၤမူပူၤ အဝဲတဲလီၤဝဲဒၣ်အိၣ် ဒီးပှၤပာ်လီၤစ့ၢ်ကီးဝဲဒၣ်လၢအပူၤကွံာ်တဘျုးသီလံ Donald Trump တဲဝဲဒၣ်တၢ်လၢ ဟ့ၣ်ဒၣ်အဒိမ့ၢ်နီၤ ဟ့ၣ်ဒၣ်အဒိဒ်သိးလၢ restaurant တၢ်အီၣ်ကျးတဖျၢၣ် နလဲၤဝဲန့ၣ်ဒီးလၢအခိၣ်ထီၣ်န့ၣ် နမ့ၢ်ထံၣ်ဝဲဒၣ်အတြဲၤဘၣ်အၢ အကျဲခိၣ်ထီၣ်ဘၣ်အၢန့ၣ် နဘၣ်သ့ၣ်ညါလၢအကိာ်ပူၤတၢ်ဖီအီၣ်လီၢ်နာ်က့န့ၣ် ဘၣ်အၢန့ၣ်လီၤ. တဲဝဲဒၣ်ဒ်န့ၣ်အသိး ဝဲဒၣ်ပအမဲရကၤအဝ့ၢ်ခိၣ် Washington DC နာ်က့န့ၣ် မ့ၢ်ဘၣ်အၢဘျီဒ်န့ၣ် တလီၤထုးန့ၢ်သူၣ်ထုးန့ၢ်သးဝဲဒၣ်လၢပှၤတမှံၤတပျီၤ ပှၤ tourist သ့ၣ်တဖၣ် လၢကဟဲအိၣ်သကိးပှၤဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး သးကဟံးထီၣ်ဖီထီၣ်မူဒါ ဒီးသးကမၤကဆှဲကဆှီထီၣ်က့ၤဒၣ် Washington DC တခါအံၤ ဘၣ်ဃးလၢတၢ်အၢတၢ်သီ တၢ်မၤသံမၤဝီ တၢ်မူၤတၢ်ဘှီး တၢ်မံလၢကျဲပိာ်ကျဲပာ် တၢ်ဘၣ်ဘၣ်သီအိၣ်လၢဝ့ၢ်ခိၣ်သ့ၣ်တဖၣ်န့ၣ်နီၤ ထံၣ်ဝဲဒၣ်ပှၤမံလၢကျဲပာ်သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢမ့ၢ်နီၤ. အဃိန့ၣ်လၢအဝဲအ personality အီၤဒ်န့ၣ် အဝဲန့ၣ်တစဲးတၢ်ဒ်အံၤဘၣ် အလီၤတၢ်သးတၢ်လီၤသးဘၣ်အၢဘၣ်အီၤ တဲဝဲဒၣ်လၢ တၢ်သ့ၣ်တဖၣ်န့ၣ် ဘၣ်အၢဘၣ်သီဒိၣ်မး အဝဲဒၣ် ပတဲလဲၣ် မ့ၢ်လၢအဂီၢ်န့ၣ် ကဲတၢ်ဘၣ်အၢဘၣ်သီမ့ၢ်နီၤ. အဃိန့ၣ် အဝဲတကြၢးအိၣ်ဝဲဒၣ်လၢအကီၢ်ပူၤဘၣ်, တကြၢးအိၣ်ဝဲဒၣ်လၢအဝ့ၢ်ခိၣ်ဘၣ်, ဒီးတကြၢးကသါဘၣ်ဝဲဒၣ်ကလံၤတပူၤဃီဒီး ပှၤဘၣ်အၢဘၣ်သီသ့ၣ်တဖၣ်ဒီးပှၤဖှီၣ်သ့ၣ်တဖၣ်ဘၣ်န့ၣ်လီၤ. အဃိသတးန့ၣ်ဒီး သးကမၤဝဲဒၣ်လၢသးစိၤအံၤ ဒီးစးထီၣ်ဝဲဒၣ်လံ, ဒီးအဝဲသူဝဲဒၣ်တၢ်မနုၤလဲၣ်, အဝဲသူဝဲဒၣ်ပကိးဝဲဒၣ်လၢ Home Rule Act 740 နီၤ. တၢ်လၢ Home Rule Act 740 န့ၣ် မ့ၢ်ဝဲဒၣ်အမဲရကၤ တၢ်ဘျၢ law enforce အတၢ်ဘျၢခိၣ်သ့ၣ်တခါ လၢနီၣ်ဂံၢ် 740 အံၤန့ၣ် တဲဝဲဒၣ်လၢ ကီၢ်ခိၣ်ဟံးဝဲဒၣ်တၢ်စိတၢ်ကမီၤ, ကီၢ်ခိၣ်မၤဝဲဒၣ်အစိကမီၤ, ခီပညီသူဝဲဒၣ်အစိကမီၤန့ၣ်သ့, အလီၢ်မ့ၢ်အိၣ်ထီၣ်ဝဲဒၣ်သပှၢ်ကတၢၢ် ဂ့ၢ်ဂီၤအူ အလီၢ်အိၣ်နီၤ, တၢ်လၢပတဲအလီၢ်အိၣ်န့ၣ် တလဲၤဘၣ်တသ့ဘၣ်, အလီၢ်အိၣ် ဂ့ၢ်ဂီၤအူ ပၢၢ်ထီၣ် ကဘၣ်မၤ ကဘၣ်လဲၤ ကဘၣ်ဘှါရှဲ အဝဲအံၤန့ၣ် အဝဲ Trump စးထီၣ်သူဝဲဒၣ်ဒီးပျဲလီၤဝဲဒၣ် National Guard အဂၤ 700 ဆူ Washington DC သ့ၣ်တဖၣ်လၢကကွၢ်စၢၤဝဲဒၣ်တၢ်ဘံၣ်တၢ်ဘၢလၢပလံၤအဂီၢ်, ကဟံးစၢၤဝဲဒၣ်ကဖီၣ်စၢၤဝဲဒၣ်ပှၤ criminal ပှၤအၢပှၤသီ, ဒီးကသၢခွဲဖျိခွဲပျီဝဲဒၣ်ပှၤဘံလ့ကျဲပိာ်ကျဲပာ်သ့ၣ်တဖၣ်န့ၣ် မ့ၢ်နီၤ, ဒီးဘၣ်ဆၢဘၣ်တီၤဃုာ်စ့ၢ်ကီးဝဲဒၣ်ဒီး ခဲမုၢ်ဟိၣ်ကအုနီၤ တယံာ်လၢၤစ့ၢ်ကီးဘၣ် အဲၣ်ဒိးဃိးလါလံ, ခဲမုၢ်ဟိၣ်ကအုနာ်က့န့ၣ် အမဲရကၤန့ၣ် တ့ထီၣ်ဝဲဒၣ်အကီၢ်အတၢ်သဘျ့ကပှဲၤထီၣ်ဝဲဒၣ် 250 နံၣ်အဃိဒီး အဝဲသ့ၣ်ကမၤဝဲဒၣ် ပကတဲလဲၣ် တၢ်မၤလၤကပီၤ celebration တၢ်မၤလၤကပီၤမုၢ်နံၤဒိၣ် ဒိၣ်ဒိၣ်မုၢ်မုၢ်အဃိန့ၣ် လိၣ်ဘၣ်ဝဲဒၣ်လၢအဝ့ၢ်ခိၣ်န့ၣ် ကဆှဲကဆှီကနၢမူနၢဆှီန့ၣ်လီၤ. တဘၣ်ဖဲန့ၣ်နဖုး အိၣ်ဝဲဒၣ်ဒီးပှၤ homeless ပှၤအီၣ်တၢ်မူၤတၢ်ဘှီး ပှၤသံမၤဝီတၢ်သ့ၣ်တဖၣ်န့ၣ်ဘၣ်န့ၣ်လီၤ. အဝဲတဲဝဲဒၣ်ဒ်န့ၣ်လၢဟ့ၣ်ဝဲဒၣ် reason မ့ၢ်နီၤ. အဃိသတးန့ၣ်ဒီးလၢအဝဲ personnel ထံအီၤဒ်န့ၣ် ထံၣ်ဝဲဒၣ်လၢ Washington DC ခဲန့ၣ် နအုၣ်နဖုး ဘၣ်သီအဃိန့ၣ် သးဘၣ်မၤကဆှီအဝ့ၢ်ခိၣ်န့ၣ်တလီၤဂာ်ဝ့ၢ်ခိၣ်လၢၤဘၣ်. တဲဝဲဒၣ်ဒ်န့ၣ်နီၤ. လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး အဝဲသူဝဲဒၣ် အဝဲဒၣ် Home Rule Act 741 တခါအံၤ ဒီးမၤဝဲဒၣ်လံ, ဒီးတဲဝဲဒၣ်ဒ်အံၤနီၤ လၢဂ့ၢ်ဂီၤအူအလီၢ်အိၣ်သပှၢ်တၢၢ် အဝဲမၤဝဲဒၣ်နီၤ ဒ်သိးပတဲန့ၣ် တၢ်လၢအဝဲဒၣ် National Guard န့ၣ်ဟီဒ်န့ၣ် ညီနုၢ်ဟီဒ်န့ၣ် ကဘၣ်မ့ၢ်ဝဲဒၣ်ဒ်သိးလၢတၢ်ဃ့ထီၣ်အီၤ ဒီးအဝဲ လဲၤလီၤသ့မ့ၢ်နီၤ ဘၣ်ဆၣ်သနာ်က့ အဝဲဟီဒ် ပှၤမးတဃ့ထီၣ်ဘၣ် လၢ Trump အတၢ်ဆိကမိၣ်ဒၣ်ဝဲ အဲၣ်ဒိးမၤဝဲ ထံၣ်ဝဲဒ်န့ၣ်အသိး ဂ့ၤဒ်န့ၣ်အသိး ဒီးဘၣ်မနုၤအဃိလဲၣ် တဲဝဲဒၣ်ပှၤဘၣ်မူဘၣ်ဒါခိၣ်နၢ် ပလံၤခိၣ်နၢ် အမနုၤမတၤသ့ၣ်တဖၣ်န့ၣ် တကျၢၤသံတကျၢၤငါဘၣ် ဘှါဝဲဒၣ်တၢ်ဂ့ၢ်ကီ ဘှါရှဲဝဲဒၣ်တပြဿနာသ့ၣ်တဖၣ်တန့ၢ်ဘၣ်တသ့ဘၣ် ဒီး criminal သ့ၣ်တဖၣ်န့ၣ် အါထီၣ်အါထီၣ်အဃိသတးန့ၣ်နီၤ သးဘၣ် ဟ့ၣ်ဝဲဒၣ်မူဒါဆူ National Guard နီၤ လၢအဝဲဒၣ်လၢပဒိၣ်လၢတၢ်ဖီခိၣ်လၢ federal ပဒိၣ်ဒီးဒ်သိးလၢပတဲဝဲဒၣ် သုးခိၣ်သုးနၢ် PHC မူဒါစုပူၤမ့ၢ်နီၤ ဒီးမၤဝဲဒၣ်ဒ်အံၤန့ၣ်လီၤ. ဆိကတၢၢ်န့ၣ်နီၤ ပျဲလီၤဝဲဒၣ် 48 နၣ်ရံၣ်န့ၣ် မၤဝဲဒၣ်သ့ လၢအဝဲသူဝဲဒၣ် ပတဲဝဲဒၣ်တၢ်သိၣ်တၢ်သီခိၣ်တီတခါအံၤ တၢ်ဘျၢမတၤလၢပကိးဝဲလဲၣ် အဝဲတၢ်ဘျၢခိၣ်သ့ၣ်လၢပကိးဝဲဒၣ် Home Rule Act တခါအံၤန့ၣ် မၤဝဲဒၣ်သ့ ဒီးမၤဝဲဒၣ်ဆူဆိကတၢၢ်လၢ 48 နၣ်ရံၣ်အတီၢ်ပူၤ ဒီးအဝဲဒၣ် Congress မ့ၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ မၤသ့န့ၣ် အဝဲဆဲးမၤကဒီးဝဲဒၣ်အသီ 30 မၤဝဲဒၣ်ပှဲၤပှဲၤသီ 30 န့ၣ်မ့ၢ်နီၤ. အဃိသတးန့ၣ်ဒီး ဘၣ်ဒီးအတၢ်န့ၣ် ကမၤဝဲဒၣ်အသီ 30 ဒီးဒ်သိးပတဲ ပှၤအၢပှၤသီ ပှၤမၤသံမၤဝီ ပှၤအီၣ်တၢ်မူၤတၢ်ဘှီး gangster သ့ၣ်တဖၣ်န့ၣ်မ့ၢ်အိၣ်န့ၣ်နီၤ ခဲခဲန့ၣ် ကလီၤဝဲဒၣ်လၢ National Guard အစုပူၤ ကမၤသကိးတၢ်ဒီးပလံး စံးဒၣ်န့ၣ်ဒီး ပလံးတအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ လၢကမၤမူဒါတခါဧိၤလၢၤဘၣ် ကဘၣ်ဖီၣ်လိာ်စုဒီး National Guard ဒီးကဘၣ်လူၤဖီၣ်ဝဲဒၣ်ပှၤအၢပှၤသီသ့ၣ်တဖၣ်န့ၣ်လီၤ တဲဝဲဒၣ်ကဲန့ၣ်မ့ၢ်နီၤ. ဒီးအဝဲအံၤတခါလၢဟ့ၣ်ဝဲဒၣ် reason ပက free ဝဲဒၣ် Washington DC န့ၣ်လီၤ. Donald Trump ဝဲဒၣ် free Washington DC နီၤ ပက free ဝဲဒၣ်ပဝ့ၢ်ခိၣ်န့ၣ်လီၤ. ဒီးဖဲဖဲန့ၣ် တၢ်တဲအပူၤအအိၣ်ထီၣ်စ့ၢ်ကီးဝဲဒၣ် ဒီးလၢနသ့ၣ်ညါလီၤ နလၢပာ်လၢနပာ်ဒီးလၢ Democrat တပၤမ့ၢ်ဂ့ၤ ဘၣ်မနုၤအဃိလဲၣ် Washington DC ဟီဒုဒီး အဝဲဒၣ်ခိၣ်နၢ်သ့ၣ်တဖၣ်န့ၣ်ဟီဒုန့ၣ် အါတက့ၢ်မ့ၢ်ဝဲဒၣ် Democrat လီၤ. ဒီးတဲဝဲစ့ၢ်ကီးဝဲဒၣ်လၢ Trump ဟ့ၣ်ဝဲဒၣ်အ reason လၢ Washington DC နီၤ ပတဲမးလၢဝ့ၢ်ခိၣ်သနၢၣ် capital န့ၣ်နီၤ တၢ် အဝဲဒၣ်မတၤလဲၣ် criminal နီၤ crime တၢ်သီတၢ်မၤသံမၤဝီ တၢ်တၢထီၣ်တၢလီၤအတၢ်သ့ၣ်တဖၣ်န့ၣ်န့ၣ် တၢ်မူၤတၢ်ဘှီးသ့ၣ်တဖၣ်န့ၣ် အိၣ်အါထီၣ်အါထီၣ်အဃိန့ၣ် သးဘၣ်ဟဲယၤ ဘၣ်ဆၣ်သနာ်က့ဒီးလၢပလံး department နီၤ ပၢၤကီၢ်ပလံးတၢ်မၤနီၣ်မၤဃါပူၤန့ၣ် အဝဲသ့ၣ်ဒုးနဲၣ်ဝဲဒၣ်လၢတမ့ၢ်ဘၣ် ဒီးအခီပညီ fact check မ့ၢ်နီၤ Trump တဲဝဲဒၣ်လၢ Trump တဲဝဲဒၣ်ဒ်န့ၣ်န့ၣ် တမ့ၢ်ဘၣ်နီၤ မ့မ့ၢ်တခီန့ၣ် လၢတၢ်မၤနီၣ်မၤဃါပူၤန့ၣ် crime သ့ၣ်တဖၣ်န့ၣ် လီၤစှၤဝဲဒၣ် ကိးမုၢ်နံၣ်ဒဲး လီၤစှၤလီၤစှၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ပကဒုးနဲၣ်လီၤသးကလၢ charge မ့ၢ်နီၤ ပဒုးနဲၣ်လီၤလၢ charge ခဲကအု ဒီးမၤဝဲဒၣ်ဒ်အံၤ ဒီးဒ်သိးပတဲန့ၣ်နီၤ တၢ်လၢ National Guard ဟီဒ်န့ၣ် မ့ၢ်ဝဲဒၣ်သုးတဖု ဒ်သိးလၢအဝဲသ့ၣ် ပတီၢ်သိးလၢ Marine တမ့ၢ်ဘၣ် တၢ်လၢ Marine ဟီဒ်န့ၣ် ကဲဝဲဒၣ်အဝဲသ့ၣ်ဘၣ်လဲၤဒုးတၢ်လၢထံကီၢ်ဂၤနီၤ National Guard ဟီဒ်န့ၣ် ဒီသဒၢဝဲဒၣ်အကီၢ် ဒီသဒၢကီၢ်စံးတၢ်န့ၣ် ဒုၣ်ဒါဟဲလၢတၢ်ချၢမ့ၢ်ဂ့ၤ တဘျီတခီၣ်လၢအဝဲတၢ်ကဲထီၣ်သးလၢထံလီၢ်ကီၢ်ပူၤလၢ environment မ့ၢ်ထံဒိၣ်ခိၣ်ယွၤကလံၤမုၢ်အမုၢ်နံၤမတၤသ့ၣ်တဖၣ်န့ၣ် ပကတဲလဲၣ် တၢ်ရဲၣ်နီၤ rescue ယိယိမၤတန့ၢ်ဘၣ် မၤတနၢၤဘၣ် နကလိၣ်ဘၣ်ဝဲဒၣ် National Guard သ့ၣ်တဖၣ်အိၣ်ကတဲာ်ကတီၤသး ဒီးအမဲရကၤအိၣ်ဝဲဒၣ်ဒီး National Guard လၢ တစှၤဘၣ်နီၤ 41,900 ဂၤ လၢအမဲရကၤကီၢ်ပူၤဒၣ်ဝဲ ဒီးကီၢ်ရ့ၣ်တဘ့ၣ်တဘ့ၣ်ဒၣ်ဝဲ state တဘ့ၣ်တဘ့ၣ်ဒၣ်ဝဲစုာ်စုာ်န့ၣ် အအိၣ်ဝဲဒၣ်ဒီးအကစၢ် National Guard ဒၣ်ဝဲလၢမ့ၢ်ဃ့ထီၣ် ပှၤမ့ၢ်ဃ့ထီၣ်ဝဲဒၣ်ဒီးအဝဲသ့ၣ်ဟဲမၤမူဒါမ့ၢ်နီၤ ဒ်န့ၣ်အသိး ဒီးလၢ အဝဲဒၣ်ကဘၣ်ဒီသဒၢဝဲဒၣ်အထံအကီၢ်လၢတၢ်ဟဲမၤအၢလၢပှၤ ကဲဖုၣ်ကီၢ်ဟဲဒုး အမ့ၢ်မတၤဟဲဒုးအဝဲဒုးန့ၣ် အဝဲသ့ၣ်တြၢၤကဘၣ်ဟံးထီၣ်ဖီထီၣ်မူဒါ ဒီးအဂၤတမံၤဒ်သိးပတဲန့ၣ်နီၤ မ့ၢ်ကဲထီၣ်သးလၢ တၢ်မၤဘၣ်ဒိဘၣ်ထံးလၢ nature ခိၣ်ဃၢၤ ထံဒိၣ်ခိၣ်ယွၤကလံၤမုၢ်သီၣ်ဂီၤအုသ့ၣ်တဖၣ်န့ၣ် National Guard မၤမူဒါသ့န့ၣ်လီၤ. ဒီးခဲခဲအံၤဟီဒုန့ၣ် ပှၤတနီၤနီၤတဲဝဲဒၣ်ဒ်အံၤနီၤ ခီပညီ Trump ဟီဒုန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ အအိၣ်ဒီးတၢ်စိတၢ်ကမီၤလၢတၢ်လၢအဝဲ အမ့ၢ်တီထဲလဲၣ် တမ့ၢ်တီထဲလဲၣ်န့ၣ် အတခဲဘၣ်. တၢ်မ့ၢ်ဘၣ်အသးလၢအဝဲကမၤဒ်န့ၣ် အကဘၣ်မၤဝဲဒၣ်ဒ်အံၤန့ၣ်လီၤ. အဝဲအံၤ ဒီးအဃိန့ၣ်ဒ်သိးလၢပှၤတဲဝဲဒၣ် လၢ ပှၤတဲဝဲဒ်သိးလၢ အယဲလၢ capital နီၤ ပှၤဘၣ်မူဘၣ်ဒါခိၣ်နၢ်ပလံး တၢ်မၤနီၣ်မၤဃါတၢ်ပာ်ဖျါအသိးန့ၣ် တလိၤလီၤအသးဒီး Trump တဲဝဲဒၣ်လၢ crime အါထီၣ် ပှၤသံအါထီၣ်မနုၤတမ့ၢ်ဘၣ် တၢ်မၤနီၣ်မၤဃါန့ၣ်အလီၤစှၤ ဒီးဖဲန့ၣ် Trump ဟီဒ်န့ၣ် တမ့ၢ်ဝဲဒၣ်ပှၤတဂၤလၢအကခဲဝဲဒၣ်တၢ်မ့ၢ်တၢ်တီဘၣ် တခဲဝဲဒၣ်တၢ်အနီၢ်ကီၢ် မနုၤအနီၢ်ကီၢ်မနုၤနီၢ်ကီၢ်ယတခဲဘၣ်နီၤ ဘၣ်ယသးလၢယကမၤဒ်အံၤန့ၣ် ယကမၤလီၤ ဘၣ်ယသးလၢယကဘၣ်မၤကဆှီကန့ၣ် ယကမၤဆှီလီၤ ဒီးဒ်သိးပတဲန့ၣ် ခီဖျိသးလၢခိၣ်နၢ်ဒီးသ့ၣ်တဖၣ်န့ၣ်ဒ်န့ၣ် အါတက့ၢ်မ့ၢ်ဝဲဒၣ် Democrat လီၤတံၢ်လံတဘၣ်လီၤအသးဒီး Donald Trump ဘၣ်န့ၣ်လီၤ. ဒီးပှၤတဂၤဂ့ၤ ပှၤတဖုဂ့ၤ ပှၤတကရၢဂ့ၤ လၢမ့ၢ်တမၤထွဲဝဲဒၣ် Trump တၢ်ဘၣ်သးဘၣ်န့ၣ်နီၤ consequence ပိာ်ထီၣ်စ့ၢ်ကီးဝဲဒၣ်အခံန့ၣ်လီၤ. အဃိသတးန့ၣ်ဒီး Congress ဒုးကပျဲလီၤတံၢ်လံ ဒီးလၢတၢ်ဂ့ၢ်စ့ၢ်ကီး ပှၤတနီၤနီၤကတဲဝဲဒၣ် အဝဲဒၣ် Trump မၤတၢ်ဖဲအသးတသ့ဘၣ် ဒီးကဘၣ်မ့ၢ်လၢ Congress prove ဝဲဒၣ်စ့ၢ်ကီးလီၤတံၢ်လံ Congress ဒုး prove တ prove ဒုး Congress ခံဆ့ၣ်နီၤန့ၣ် အါကတၢၢ်န့ၣ်မ့ၢ်ဝဲဒၣ် အပှၤလီၤ. အဃိန့ၣ် အက prove တၢ်တမံၤတမံၤဂ့ၤန့ၣ် အတ prove ဘၣ်န့ၣ် အိၣ်ဝဲဒၣ်လၢအမျးကယၤလၢအစှၤလီၤ. တၢ်တမံၤတမံၤန့ၣ် အက prove န့ၣ် အိၣ်ဝဲဒၣ်အမျးကယၤလၢအအါန့ၣ်လီၤ. ဘၣ်မနုၤဃိလၢခံဆ့ၣ်နီၤသ့ၣ်တဖၣ်န့ၣ် အါဝဲဒၣ်လၢအပှၤန့ၣ်လီၤ. ဒီးပှၤတဂၤလၢမ့ၢ်ဂဲၤဆၢထၢၣ်ထီဒါဒၣ်လဲာ်န့ၣ် နဖျိလီၤ. နအိၣ်တၢ်လီၢ်တဘၣ်ဘၣ် ပှၤကနီၣ်စံၣ်နၤလီၤ ပှၤက fire နၤလီၤ. အဝဲအံၤလၢတၢ်မၤအသးခဲခဲအံၤ အဝဲန့ၣ် democracy တၢ်သိၣ်တၢ်သီ တၢ်ပၢတၢ်ဘျၢ သ့ၣ်ညါလၢၤဘၣ် ပကတဲလိာ်သးဟဲကအုဆးတစဲးဖိတခါနီၤ ခဲအံၤယကတဲဝံၤဝဲဒၣ်လၢ တၢ်ဂ့ၢ်တခါအံၤနီၤ အဃိသတးန့ၣ် ပှၤနီၤတဲဝဲဒၣ်လၢ ဖဲန့ၣ် တၢ်ပဲာ်ထံနီၤဖးဒီး ပှၤကတဲတဂၤတမံၤတဂၤတမံၤလီၤနီၤ တနီၤထံတမံၤလီၤမး ကြၢးလီၤမးနီၤ တၢ်ပလံၤတကျၢၤသံ ပလံၤတကျၢၤဂၤ ပလံၤအီၤန့ၣ် ဘၣ်ဟံးမူဒါလၢတၢ်ဘံၣ်တၢ်ဘၢလၢ အကစၢ်ဝ့ၢ်ပူၤ အကစၢ်ကီၢ်ပူၤ တၢ်ဟးလူၤဖီၣ်ပှၤညီ တၢ်စံၣ်ညီၣ်ပှၤညီ သ့ၣ်တဖၣ်န့ၣ်ဒီး ကအိၣ်ဝဲဒၣ်လၢစံၣ်ညီၣ်ကွီၢ်စုပူၤ ပှၤလူၤဖီၣ်ဒီးကအိၣ်ဝဲဒၣ်လၢပၢၤကီၢ်စုပူၤမ့ၢ်ဧါ မ့မ့ၢ်လၢပတဲဝဲဒၣ် National Guard န့ၣ် နီၢ်ကီၢ်န့ၣ် တၢ်သိၣ်တၢ်သီဟီဒ်တအိၣ်ဝဲဒၣ် အဝဲသ့ၣ်န့ၣ်ကဘၣ်လူၤဖီၣ်ပှၤညီဘၣ်ဒီးဖီၣ်တၢ်တပၢဘၣ် သနာ်က့ဒီး အဝဲမ့ၢ်တွဲလီၤအသးဒီးပၢၤကီၢ်ဒီး မ့ၢ်ထံၣ်ဝဲဒၣ်ပှၤအၢပှၤသီဒီးဖီၣ်ဝဲဒၣ်န့ၣ်လီၤ. အဝဲအံၤတခါနီၤ ဒီးလၢတၢ်ဒ်အံၤတၢ်ဒ်န့ၣ်အဖီခိၣ်န့ၣ်ဒီး ဖဲန့ၣ် တၢ်ကစီၣ်တဲဝဲဒၣ်လၢ ပှၤတနီၤနီၤ တဲဝဲဒၣ် လၢနကလဲၤမၤ နကလဲၤမၤပျီဝဲဒၣ်နဝ့ၢ်ခိၣ် နက free ဝဲဒၣ်နဝ့ၢ်ခိၣ်လၢပှၤ homeless ပှၤမံလၢကျဲ ပှၤအီၣ်ဖံးအီၣ်ယၢ်မါ ပှၤအီၣ် ပှၤမၤသံမၤဝီတၢ်သ့ၣ်တဖၣ်န့ၣ်န့ၣ် အမ့ၢ်အဂ့ၤ ဘၣ်ဆၣ်သနာ်က့ နကလိၣ်ဘၣ်ဝဲဒၣ်အပတီၢ်လၢ National Guard န့ၣ် နကလိၣ်ဘၣ်ဧါ တၢ်လၢ National Guard န့ၣ် အတမ့ၢ်ဝဲဒၣ်ဒ်သိးလၢအဝဲသ့ၣ်န့ၣ် ကလဲၤအိၣ် လဲၣ် အနီၢ်ကီၢ်လၢမူဒါ လဲၣ် မူဒါနီၢ်နီၢ်ကီၢ်ကီၢ်န့ၣ် တမ့ၢ်ဝဲဒၣ်လၢတၢ်ကဘၣ်သူအီၤလၢကဘၣ်လဲၤ ဒ်ဝဲဒၣ်ဒီးပှၤ homeless သ့ၣ်တဖၣ်န့ၣ်ဘၣ်မ့ၢ်နီၤ အပတီၢ်န့ၣ်တမ့ၢ်ယဲန့ၣ်ဘၣ် အပတီၢ်န့ၣ်ဒ်သိးလၢပတဲသးမုၢ်ကုန့ၣ် အပတီၢ်န့ၣ်ထီဒိၣ်န့ၢ်ဒံးဝဲဒၣ်လၢ ကဘၣ်လဲၤဒ်လိာ်သးဒီးပှၤ homeless ပှၤမံလၢကျဲကပၤ လဲၤကွၢ်ကၠူၣ်ကွၢ်ဟုၣ်တၢ်သ့ၣ်တဖၣ်န့ၣ်တမ့ၢ်ဘၣ်မ့ၢ်နီၤ ပှၤသ့ၣ်တဖၣ်န့ၣ်မ့ၢ်ဝဲဒၣ်ပၢၤကီၢ်အမူဒါ ဘၣ်ဆၣ်န့ၣ် Trump တဲဝဲဒၣ်ပၢၤကီၢ်တကျၢၤသံဘၣ် ပၢၤကီၢ်တၢ်လီၢ်ဖဲန့ၣ်တကျၢၤငါဘၣ်အဃိန့ၣ် ယဘၣ်ပျဲလီၤဝဲဒၣ်ယ Federal National Guard န့ၣ်လီၤ. တဲဝဲဒၣ်ဒ်န့ၣ်န့ၣ် သ့ၣ်ညါလၢၤဘၣ် အဝဲအံၤလၢတၢ်မၤအသး ဒီးဖဲဖဲအံၤန့ၣ် သုဆိကမိၣ်ဒ်လဲၣ် သုဆိကမိၣ်လၢ homeless အပတီၢ် homeless တၢ်ဂ့ၢ်ကီ homeless ပြဿနာ သ့ၣ်တဖၣ်န့ၣ် အပတီၢ်တုၤဝဲဒၣ်လၢ National Guard ကဘၣ်လဲၤဒ်ဒီးအဝဲသ့ၣ်စ့ၢ်ကီးန့ၣ်ဧါနီၤ အဃိန့ၣ် တၢ်ဆှၢလီၤဝဲဒၣ် National Guard တဘျီဘျီဒီးကလၢာ်စ့ၢ်ကီးဝဲဒၣ်စ့ဒီဒူၣ်ညါ ဒီးဖဲဖဲန့ၣ်ဒီးပၢၤကီၢ်အိၣ်ဒံး ပှၤဘၣ်မူဘၣ်ဒါအိၣ်ဒံး မ့ၢ်တအိၣ်ဘၣ်ဟီဒုဒီး ထါဘၣ်ဒီးမ့ၢ်ဧါ သနာ်က့လၢတၢ်ကဲထီၣ်သးဒ်အဖီခိၣ်ဒီး သ့ၣ်ညါလီၤ တၢ်အမဲရကၤနာ်က့ဒီး အမဲရကၤကီၢ်နာ်က့ တဆံဘိကီၢ်ဖိမ့ၢ်တဘၣ်သးဒီးစးတပျးမုၢ်က့ ဒီးတၢ်ပှၤညါသိး Donald Trump ကွၢ် နစးတပျးကဲလီၤ တၢ်တဘၣ်ဃူဘၣ်ဃးနီတမံၤဘၣ် ဒီးထံဖိကီၢ်ဖိဒီးတဘၣ်သးဘၣ်ဒီးထံၣ်ဝဲဒၣ်လၢစးတပျးအိၣ်စ့ၢ်ကီးဝဲဒၣ် ကဘိသးလၢတထံၣ်ဝဲဒၣ်လၢ အကီၢ်ခိၣ်တဂၤအံၤဒုး အတၢ်န့ၣ်ပိၢ်တလၢလံ အတၢ်န့ၣ်သူဝဲဒၣ်တၢ်စိတၢ်ကမီၤအါတလၢလံ ဒီးတမ့ၢ်လၢအတၢ်ဘၣ်ခဲလၢာ်က့ဘၣ် အမၤတၢ်န့ၣ် တနီၤဒုးကဘၣ်ဘၣ်ဆၣ်န့ၣ် အတၢ်န့ၣ်ဆူၣ်တလၢ ပမ့ၢ်တဲန့ၣ်မ့ၢ်နီၤ အဆူၣ်တလၢလၢအလီၢ်တအိၣ်ဘၣ်န့ၣ်ဒီးမၤဝဲဒၣ်ဒ်အံၤအဖီခိၣ်န့ၣ် အဆူၣ်တလၢလၢအဲၣ်ဒိးပာ်ဖျါထီၣ်ဝဲဒၣ် အဝဲမ့ၢ်ပှၤတဂၤလၢတၢ်စိတၢ်ကမီၤအိၣ်ဒီးယၤန့ၣ် ယမၤသ့ဝဲဒၣ်န့ၣ်လီၤ. ဘၣ်ခဲဖဲအံၤယကဒုးနဲၣ်ဝဲဒၣ် တၢ်ဂ့ၢ်တခါလၢ ယမၤန့ၢ်ဝဲဒၣ်နီၤ အကဲ charge တခါအံၤ ယကမၤဒိၣ်ထီၣ်တစဲးဖိ နကထံၣ်ဝဲဒၣ်လၢ ဖဲအံၤန့ၣ် လီၤဆီဒၣ်တၢ်လၢပတဲဝဲဒၣ်ပၢၤကီၢ်တၢ်မၤနီၣ်မၤဃါလၢ capital Washington DC န့ၣ် တဲဝဲဒၣ်ကဲကဲအံၤ က့ၤကွၢ်ဒၣ်က့ၤလၢနံၣ်နီၤ တမူတကိးသ့ၣ်မ့ၢ်သုကွၢ်ဖျါယၤဖဲနီၤ စးထီၣ်လၢ2010 အဝဲ charge ခါဒီးစးထီၣ်ဟံးဝဲဒၣ်ဖဲ 2010, 12, 14, 14နီၤ တုၤဃီၤဝဲဒၣ်ဆူ24 ဒီးခီဃီၤဝဲဒၣ်ဆူ25လံတပၤမ့ၢ်နီၤ ခီဃီၤဝဲဒၣ်လၢ25က့ၤဒီးအဖၢမုၢ်လီၤမ့ၢ်နီၤ တဝံၤတဘၣ် နာ်က့ပကွၢ်ဝဲဒၣ်လၢ24ဖဲန့ၣ် နမ့ၢ်ကွၢ်လၢ charge ဒုဒီး အနီၢ်ဖုၣ်အနီၢ်ထီဒုသုဒံးအကဘၣ်လီၤမ့ၢ်နီၤ တၢ်လၢအနီၢ်ထီဟီဒုန့ၣ် အါထီၣ်အနီၢ်ဆံး အဝဲဒၣ် charge မ့ၢ်ဖုၣ်လီၤဒီးလီၤစှၤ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 မ့ၢ်နီၤ အဃိန့ၣ် ပမ့ၢ်က့ၤကွၢ်န့ၣ်ဒီး စးထီၣ်2012, 12, 12, 14, 16, 18နီၤ အဃိန့ၣ် အဝဲလီၤစှၤဝဲဒၣ်န့ၣ် စးထီၣ်ဝဲဒၣ်ကယီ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  ဒီးဟဲက့ၤထီၣ်ဒီးဝဲဒၣ်ဖဲ 23 တဘျီ ဒီးဟဲက့ၤလီၤဒီးလၢ 24 န့ၣ် အဝဲအံၤလၢ အဝဲဒၣ်ပကတဲလဲၣ် ပှၤ navigate ဝဲဒၣ်နီၤ analyze ဝဲဒၣ်လၢတၢ်အနံၣ်ပှဲၤ တၢ်နံၣ်ဝဲထၢဝဲအံၤ လၢမတၤပၢတၢ်ကိၤ မတၤပၢတၢ်ကိၤ crime အမနုၤမတၤသ့ၣ်တဖၣ်န့ၣ်ဒီးမ့ၢ်နီၤ ဒီးဒ်လဲၣ်ဒ်လဲၣ်ဒီး အဝဲဒၣ်တၢ်မၤနီၣ်မၤဃါလၢ capital Washington DC ပလံးပကီၢ်န့ၣ် ပာ်ဖျါဝဲဒၣ်လၢ အတၢ်လီၤစှၤမ့ၢ်နီၤ လီၤစှၤလီၤစှၤသုကွၢ်လၢဆးသု ယကဘၣ်လီၤဒီး ဖဲဖဲန့ၣ် ကထံၣ်ဝဲဒၣ် color လၢအလီၤဆီလိာ်သးလွံၢ်ခါ မ့မ့ၢ် color တၢန့ၣ် အဘီဘီန့ၣ် အါကတၢၢ်လီၤ တၢ်တကျါန့ၣ် မၤသးအါစဲးဖိ တၢ်အီၣ်ဟုၣ်အီၣ်ဘျၣ်မ့ၢ်အိၣ်တၢ်လီၢ်ကိးပူၤဒဲးလီၤ သမူသကိးသ့ၣ် ဒီး robbery န့ၣ် ဘၣ်ဃးလၢတၢ်အီၣ်ဟုၣ်အီၣ်ဘျၣ်တၢ်တမျိးတမျာ်သ့ၣ်တဖၣ်န့ၣ်မ့ၢ်နီၤ မ့မ့ၢ်တၢ်ဘီဘီတခါန့ၣ် အဝဲကဲဝဲဒၣ် crime ခါန့ၣ် ဒီးမ့မ့ၢ်လီၤလၢ orange တခါန့ၣ် ကဲဝဲဒၣ်ပှၤလၢ assault with the dangerous weapon ပှၤလၢအမၤပျံၤမၤဖုးတၢ် ပှၤလၢအသူၣ်ဝဲဒၣ်တၢ်စုတၢ်ကဝဲၤ ဒီးသ့ၣ်တဖၣ်န့ၣ်န့ၣ်ဒီး ဟးဒိဟးတီၢ်တၢ် ဟးဆ့ဆီတၢ်လၢဘၣ်ဃးလၢ assault with the dangerous weapons သ့ၣ်တဖၣ်န့ၣ်မ့ၢ်နီၤ အန့ၣ်ကဲဝဲဒၣ် orange န့ၣ် အိၣ်ဝဲဒၣ်ပှဲၤပှဲၤအံၤနီၤ စှၤလီၤစ့ၢ်ကီး ကွၢ်လၢအဘီဒီးစှၤလီၤ ကွၢ်လၢလၢ orange စှၤလီၤ ဒီးကွၢ်လၢဝဲဒၣ်လၢအလါတခါစ့ၢ်ကီးနီၤ sex abuse န့ၣ် တၢ်မၤတရီတပါ ပိာ်မုၣ်ပိာ်မၢၤ တၢ်ဖီၣ်ဆူၣ်မုၢ်မတၤသ့ၣ်တဖၣ်န့ၣ်မ့ၢ်နီၤ လၢအလါလါန့ၣ် အဝဲဒၣ်ဖဲခီၣ်ထံးအါတစှၤဝဲဒၣ်တၢ်အါအါလီၤလီၤစှၤလီၤစှၤလီၤစှၤ ဒီး 2025 န့ၣ်က့ လီၤစှၤစ့ၢ်ကီးဝဲဒၣ်န့ၣ်လီၤ. အအံၤတခါန့ၣ် အတဲဝဲဒၣ်ထဲလၢ capital လီၤနီၤ ထဲလၢ Washington DC လီၤ တတဲဝဲလၢအမဲရကၤဒီတဘ့ၣ်ဘၣ်နီၤ ခီဖျိသးလၢခဲခဲအံၤ ပတဲဝဲဒၣ်တၢ်ဂ့ၢ်လၢ Trump မ့ၢ်န့ၣ် ဟ့ၣ်ဝဲဒၣ်အ reason လၢအပျဲလီၤဝဲဒၣ် National Guard အဂၤ 8000 လဲၤဝဲဒၣ်ဆူ capital လၢတၢ်ဂ့ၢ်ကဲကဲကဲသ့ၣ်တဖၣ်န့ၣ်မ့ၢ်အဖီခိၣ်မ့ၢ်နီၤ ဒီးဖဲဖဲန့ၣ်ဒီး ပလံၤတၢ်မၤနီၣ်မၤဃါဒုန့ၣ် ဆးသ့ၣ်တဖၣ်န့ၣ် ဒုးနဲၣ်ဝဲဒၣ်ကအံၤ ခီပညီန့ၣ် တမ့ၢ်ဝဲဒၣ်သးလၢ Trump တဲဝဲဒၣ်အတအါထီၣ်ဘၣ် ဒီးအလီၤစှၤဝဲဒၣ်န့ၣ်လီၤ. အဃိန့ၣ်န့ၣ်ဒီး ပက clear ဒၣ်ဝဲ ပက share ဒၣ်ဝဲ တလိၣ်ဘၣ်ဝဲဒၣ် National Guard ဘၣ် ဘၣ်ဆၣ်သနာ်က့ Trump အီၤဒုန့ၣ် တဲဝဲဒၣ်လၢ အမ့ၢ်ဂ့ၤတမ့ၢ်ဂ့ၤ တၢ်ဘၣ်ယသးလၢယကဘၣ်မၤကဲန့ၣ် ယမၤကဲလီၤ. တၢ်ဘၣ်ယသးလၢယကဘၣ်ပျဲလီၤ ယကဘၣ်ပျဲလီၤ ယကဘၣ်ခွဲးသိၣ်ခွဲးပျီဝဲဒၣ်ပှၤကပှၤသီ ပှၤမံလၢကျဲပှၤကျဲပာ်နီၤ ခဲမုၢ်န့ၣ် ပက celebrate ဝဲဒၣ် 250 နံၣ်လၢကီၢ်အမဲရကၤတ့ထီၣ်အသးန့ၢ်တၢ်သဘျ့န့ၣ်လီၤ. ခဲပကလဲၤဝဲဒၣ်လၢကတၢၢ်တခါအ purple နီၤ အဖျါတရှဲအါဘၣ်သ့ၣ်ညါဘၣ်နီၤ အ purple န့ၣ် homicide မ့ၢ်နီၤ တၢ်မၤသံ crime လၢ တၢ်မၤသံလိာ်သး တၢ်မၤသံမၤဝီ ပတရၢန့ၣ်မ့ၢ်နီၤ ပှၤမၤသံလိာ်သးတကျါဒီးဒ်န့ၣ် အိၣ်ဝဲဒၣ် အ purple တခါန့ၣ်က့န့ၣ် နက့ၤကွၢ်န့ၣ်နီၤ နက့ၤကွၢ်နာ်က့န့ၣ်ဒီး လီၤစှၤစ့ၢ်ကီးဝဲဒၣ်န့ၣ်လီၤ. အိၣ်က့ၤကဲဖိလီၤ နကွၢ်မးတဖျါဘၣ် နမ့ၢ်တပာ်သးဘၣ်န့ၣ်မ့ၢ်နီၤ ယကမၤဒိၣ်ထီၣ်စဲးအဝဲ အါထီၣ်ထီၣ်လီၤစှၤလီၤစှၤလီၤစှၤနီၤ လီၤစှၤဘျီဒုန့ၣ် အိၣ်က့ၤဝဲဒၣ်ထဲထဲအံၤလီၤ. အဝဲဒၣ်အံၤလၢ ဘၣ်မနုၤလဲၣ် ပြဿနာသ့ၣ်တဖၣ်အံၤ အတကွီၢ်ဒိၣ်ဘၣ် နမူတကိးသ့ၣ် ပြဿနာသ့ၣ်တဖၣ်အံၤမ့ၢ် နမ့ၢ်အဲၣ်ဒိးဘှါန့ၣ် နဘၣ်ဘှါလၢအခိၣ်သ့ၣ်ထံးလီၤ. နကလဲၤပျဲလီၤ National Guard ကလဲၤသ့န့ၢ်နၤသ့ၣ်တဖၣ်န့ၣ် လၢပြဿနာအခီၣ်ထံးခါန့ၣ် နဘှါမ့ၢ်တန့ၢ်ဘၣ်န့ၣ်မ့ၢ်နီၤ ပတဲဒိ နကလဲၤမၢ အဝဲဒၣ် homeless ဒူၣ်န့ၣ်စံၣ်နီၤ အကစံၣ်န့ၢ်နၤဖဲနလဲၤခါလီၤ နမ့ၢ်ဟဲက့ၤလီၤ အဝဲကဟဲပၢၢ်ထီၣ်ဒီးလီၤ. အဃိလဲၣ် ယအိၣ်တၢ်လီၢ်ဖဲသ့ၣ် homeless အိၣ်ဒီဒူၣ်လီၤ. ပှၤဟီစံၣ်အီၤခါန့ၣ်စံၣ်လီၤ. ပှၤတဟီစံၣ်လၢၤဘၣ်န့ၣ် ဟဲက့ၤဖျိးအီၤဒီးလီၤ. တၢ်ဝဲလဲၤတၢ်လီၢ်လၢအဂၤတအိၣ် ပှၤဟီတလိၣ်လဲၤတလူၤလီၤ. လၢလၢ downtown ပူၤန့ၣ်မးန့ၣ် ရ့းပၣ်ဝံၤလၢကျဲမုၢ်ခိၣ် ပၣ်ဘျီနီၢ်နီၢ်ကးမးန့ၣ်လဲၤတသ့ဘၣ် အိၣ်ဖဲကျဲမုၢ်ခိၣ်ဒ်သိး zombie တဒုတဒုတဒု အဝဲပြဿနာသ့ၣ်တဖၣ်အံၤန့ၣ် တၢ်နီၢ်ကီၢ်န့ၣ် ပကတဲနၤမ့ၢ်နီၤ ခဲခဲဟီဒုန့ၣ် လၢအကဲဝဲဒၣ် အဲၣ်ဒိးတဲဝဲဒၣ်ဒ်အံၤလီၤ. အဃိန့ၣ် ပကွၢ်ဝဲဒၣ်လၢ တၢ်နဲၣ် graphic အဖီခိၣ်န့ၣ်ဒီး စှၤလီၤစှၤလီၤစှၤလီၤဝဲဒၣ်န့ၣ်လီၤ. အဃိန့ၣ် ဖဲ2025 နံၣ်အံၤန့ၣ် စှၤကတၢၢ်လၢနံၣ်ခဲလၢာ်အကျါ အဃိသတးန့ၣ်ဒီး အဲၣ်ဒိးတဲဝဲဒၣ်လၢတလိၣ်ဘၣ် တလိၣ်ဟဲဘၣ် တလိၣ်မၤဝဲဒၣ်လၢ National Guard သ့ၣ်ဘၣ် Trump ဒုတဲဝဲဒၣ် no တၢ်ဘၣ်ယသးလၢယကဘၣ်မၤဒ်ယမၤန့ၣ်လီၤ နသုတရၢကျၢၤသံကျၢၤငါဘၣ်. အဃိဒီးပှၤလၢအကနၣ်ဒီးကွၢ်ဝဲဒၣ်ဒီးပဲာ်ထံနီၤဖးက့ၤအီၤ မ့ၢ်ဘၣ်ထဲလဲၣ်တဘၣ်ထဲလဲၣ် မ့ၢ်ဘၣ်တဘၣ်နီၤ ခဲခဲပကတဲတစဲးဖိ ယကတဲဝဲဒၣ်လၢ ယကတဲဝဲဒၣ်လၢ တၢ်ဘၣ်ဃးဝဲဒၣ်လၢ ခဲခဲအံၤတၢ်ဂ့ၢ်တဘျုးမံၤနီၤ လၢဒ်သိးလၢ Trump တဲဝဲဒၣ် တၢ်အၢတၢ်သီလၢကဲထီၣ်သးလၢ capital န့ၣ်နီၤ အစးထီၣ်သးလၢမနုၤလီၤ တၢ်မူၤတၢ်ဘှီး တၢ်ဆူၣ်ဆူၣ်ခီၣ်တကး တၢ်မၤသံမၤဝီ gangster ဒီးပှၤန့ၣ်ထံၣ်ဝဲဒၣ် homeless သ့ၣ်တဖၣ်န့ၣ်န့ၣ် homeless သ့ၣ်တဖၣ်န့ၣ်ဒီး တနီၤနီၤန့ၣ်မ့ၢ် အဝဲတနီၤနီၤတမ့ၢ်ဘၣ် အမျးကယၤအါကတၢၢ်လီၤ လၢအဝဲသ့ၣ် addict ဝဲဒၣ်လၢတၢ်မူၤတၢ်ဘှီးနီၤ တကျၢၤပှၤတၢ်ပှၤအီၣ်တၢ်မူၤတၢ်ဘှီးမ့ၢ် နအီၣ်သံးန့ၣ် ကိးညါဒံး နအီၣ်ဘံယၤန့ၣ် နကျၢၤဒံး ဒ်သိးလၢပတမ့ၢ်တဲတၢ်မူၤတၢ်ဘှီး ပတၢ်လၢဆဲးပံၤဆဲးတၢ်ဖးဝါ အီၣ်တၢ်ဖးဝါရံးဒ်သိးပတဲန့ၣ် ဟးဒ်သိးလၢ zombie တဒုလၢကျဲဘၣ် တကျၢၤလၢၤဘၣ်တၢ်ဒ်န့ၣ် နဘၣ်တဲလၢအဝဲဒၣ်ဃုတၢ်ဖံးတၢ်မၤတဂ့ၤ ဘၣ်တဲလၢကၢၣ်ဒီး အကၢၣ်တသ့ၣ်ညါလၢၤဘၣ် အခုတသ့ၣ်ညါလၢၤဘၣ် ဒီးအိၣ်ဒ်န့ၣ်တဖၣ်ဒီးဒ်န့ၣ် အမျးကယၤအါမး ပှၤကညီသ့ၣ်တဖၣ်န့ၣ် ဟးဂီၤအါကတၢၢ်လၢတၢ်မူၤတၢ်ဘှီးအဃိလီၤ. ဟးဂီၤတၢ်မူၤတၢ်ဘှီးအဃိလီၤ တကျၢၤတၢ်ဖံးတၢ်မၤဘၣ် ဟံးက့တအိၣ်ဘၣ် ငါဟံးတန့ၢ်ဘၣ် ဘၣ်မံကျဲပၤ ဒီးတနီၤနီၤစ့ၢ်ကီးဒ်န့ၣ် problem လၢအဂၤကအိၣ် အဃိန့ၣ်ဒီး ဘၣ်ဟးအိၣ်ဝဲဒၣ်ကျဲကပၤအိၣ်စ့ၢ်ကီး နာ်က့န့ၣ် ဒ်လဲၣ်ဒ်လဲၣ်အမျးကယၤအါကတၢၢ်န့ၣ် မ့ၢ်ဝဲဒၣ်ပှၤလၢအ addict နီၤ ဘၣ်ဒိဘၣ်ထံးဝဲဒၣ်လၢတၢ်မူၤတၢ်ဘှီးအဃိန့ၣ်လီၤ. ဒီးဖဲဖဲန့ၣ် ပှၤ expert နီၤ ပှၤ expert ပှၤလၢအနၢ်ပၢၢ်ဒီးကွၢ်ဝဲဒၣ် ကီၢ်ခိၣ် Donald Trump တၢ်ဟူးတၢ်ဂဲၤတဘျီညါအံၤန့ၣ်ဒီး တဲဝဲဒၣ်ဒ်အံၤ အဝဲသ့ၣ်ပာ်ဖျါထီၣ် idea ဒီးတဲဝဲဒၣ်ဒ်အံၤမ့ၢ်နီၤ ပမ့ၢ်အဲၣ်ဒိးဝဲဒၣ်လၢပကီၢ်ခိၣ် ပကီၢ်ခိၣ်လၢ sorry ပဝ့ၢ်ခိၣ်ကဆှီ ပဝ့ၢ်ခိၣ်န့ၣ် တအိၣ်ဝဲဒၣ်ဒီးတၢ်မူၤတၢ်ဘှီးဘၣ် တအိၣ်ဝဲဒၣ်ဒီး crime ဘၣ် တမ့ၢ်တဲလၢပှၤမၤသံတၢ် ပှၤသူဝဲဒၣ် dangerous weapons သ့ၣ်တဖၣ်န့ၣ်မ့ၢ်နီၤ တၢ်ဂ့ၢ်ကီန့ၣ် အိၣ်ဝဲဒၣ်လၢအခီၣ်ထံး မ့မ့ၢ်တၢ်မူၤတၢ်ဘှီးန့ၣ် ပှၤလၢအဆါတၢ်မူၤတၢ်ဘှီး မ့မ့ၢ်တၢ်မူၤတၢ်ဘှီးန့ၣ် ပှၤလၢအဟဲဆါတၢ်မူၤတၢ်ဘှီး ဆဲးလၢအဆါတၢ်မူၤတၢ်ဘှီး ပှၤလၢအဆါခိၣ်သိၣ်တၢ်မူၤတၢ်ဘှီး နဘၣ်လဲၤဘှါဝဲဒၣ်လၢအခိၣ်သ့ၣ်ထံးလၢန့ၣ်မ့ၢ်နီၤ ဒီးတၢ်သ့ၣ်တဖၣ်န့ၣ် မ့ၢ်တအိၣ်ဘၣ်န့ၣ် ပှၤသ့ၣ်တဖၣ်နာ်က့န့ၣ် ဟးဃုဝဲတဘၣ်ဘၣ် အတအီၣ်ဘၣ်ဘၣ် ဒီးတမ့ၢ်လၢကဟးရ့ဝံၤလၢကျဲတဂၤစ့ၢ်ကီးဘၣ် အဃိန့ၣ် တၢ်ဂ့ၢ်ခိၣ်ထံး တၢ်ဂ့ၢ်ခိၣ်သ့ၣ်ထံးန့ၣ် လၢကဘၣ်မၤဃံးဝဲဒၣ်လၢအထံအကီၢ်အတၢ်သိၣ်တၢ်သီ အထံဆၢကီၢ်ဆၢ အတၢ်မနုၤတၢ်မတၤ ပှၤတဖုပှၤတရၢလၢအမၤစံးဘှါယ့ gangster အမ့ၢ်မနုၤမတၤလၢအမၤအီၣ်ကၤဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်န့ၣ် မ့မ့ၢ်တဲလၢအဝဲဒၣ်ပှၤမၤသံ ပှၤခးသံလိာ်သးလၢတၢ်စုတၢ်ဝဲၤသ့ၣ်တဖၣ်န့ၣ် ဘၣ်မၤဃံးထီၣ်စ့ၢ်ကီးဝဲဒၣ် တၢ်သိၣ်တၢ်သီလၢပှၤဖီၣ်ဝဲဒၣ် တၢ်စုတၢ်ဝဲၤ ပှၤလဲၤပှ့ၤကျိန့ၢ် ပှၤလဲၤပှ့ၤမနုၤမတၤန့ၢ်သ့ၣ်တဖၣ်န့ၣ် ကဘၣ်မၤဃံးထီၣ်စ့ၢ်ကီးန့ၣ်လီၤ. ဒီးခဲခဲအံၤယအဲၣ်ဒိးတဲဝဲဒၣ် လၢကျိတခါနီၤ မ့မ့ၢ်လၢတၢ်မူၤတၢ်ဘှီးန့ၣ် ပသ့ၣ်ညါလီၤ ထံကီၢ်န့ၣ် ထံကီၢ်လၢအအိၣ်ဝဲဒၣ်ဒီး immigration အါကတၢၢ်န့ၣ် ထံကီၢ်လၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်သ့ၣ်တဖၣ်အံၤအါကတၢၢ်လီၤနီၤ. ထံကီၢ်လၢ immigration မ့ၢ်စှၤ အအိၣ်နာ်က့အိၣ် very less လီၤ. တက့ၢ်ကွၢ်လၢ Europe ထံကီၢ်တနီၤနီၤလၢအဝဲသ့ၣ်တ support ဝဲဒၣ် တတူၢ်လိာ်ဝဲဒၣ် immigration အါဘၣ်န့ၣ် အဝဲသ့ၣ်ထံကီၢ်န့ၣ် very safe လီၤ. နက့ၤကွၢ် Canada ဒီး အမဲရကၤတလီၤဆီဘၣ်နီၤ immigration လဲၤလဲၤ တဘျီတခီၣ်န့ၣ် ပတဲနၤ တဘျီတခီၣ်ပဆိကမိၣ်လၢပဟဲလၢ Canada န့ၣ် ပဆိကမိၣ်လၢပဟဲလၢကီၤလၤဝါကီၢ် ပဟဲမးပတထံၣ်ကီၤလၤဝါဘၣ် ပထံၣ်ပူၤလီၤကီၤလၤဝါပူၤဂၤပူၤဂၤလီၤ. ကီၤလၤဝါတရၢန့ၣ် ကံၣ်ဘၣ်မနုၤဃိလဲၣ် immigration ဟဲန့ၣ် ပှၤကလုာ်လုာ်မျိုးမျိုးလီၤ. ဘၣ်မနုၤလဲၣ် တၢ်ခဲ တၢ်လၢ democracy ထံကီၢ်မ့ၢ်ဒၣ် diversity အဝဲဒၣ် immigration ဟ့ၣ်တၢ်ခွဲးတၢ်ယာ်လၢပှၤကလုာ်ဒူၣ်ကိးဖုဒဲး ပှၤတၢ်ဆဲးတၢ်လၤ ပှၤတၢ်ဘူၣ်တၢ်ဘါ မနုၤမတၤသ့ၣ် အဖီခိၣ်န့ၣ်ဒီး တမ့ၢ်လၢပတဲလိာ်သးသံနီတဂၤ နဟဲ Canada ကီၢ်န့ၣ် နဆိကမိၣ်လၢနဟဲကီၤလၤဝါကီၢ် နီၢ်ကီၢ်သ့ၣ် နထံၣ်ကီၤလၤဝါစှၤကီးလီၤ. နထံၣ်ထဲပှၤဘိၣ်ခိၣ်ပှၤဘိၣ်နၢ် ပမ့ၢ်တဲအလီၤအါဒ်သိးလၢပ race ဝဲဒၣ်ပှၤကလုာ်ဒူၣ်အဂၤ တမ့ၢ်စ့ၢ်ကီးဘၣ်မ့ၢ်နီၤ တၢ်ခိၣ်ပီၤဆူၣ်တၢ်ခီၣ်ပီၤဆူၣ်တၢ်ဘိၣ်မဲာ်ဘိၣ်နါ မၤဟးမးတထံၣ်ကွဲကီၤလၤဝါလၢၤဘၣ် အဃိန့ၣ် နဆိကမိၣ်လၢနဟဲကီၤလၤဝါကီၢ် ဒ်န့ၣ်အသိးလီၤနီၤ တၢ်မ့ၢ်ဝဲလၢတၢ် Canada နာ်က့န့ၣ် တူၢ်လိာ်ဝဲဒၣ်ပှၤ immigration လၢကလုာ်ဒူၣ်လၢအလီၤဆီလိာ်သးဒီဒူၣ်ထၢလီၤ. ဒီးအမဲရကၤနာ်က့န့ၣ် ကဲကဲန့ၣ်လီၤနီၤ immigration သ့ၣ်တဖၣ်န့ၣ် ဟဲစ့ၢ်ကီးဒီဒူၣ်ထၢလီၤ. အဃိန့ၣ် ထံကီၢ်လၢအအိၣ်ဝဲဒၣ်ဒီး immigration လၢအနီၣ်ဂံၢ်အါန့ၣ် တၢ်သ့ၣ်တဖၣ်န့ၣ်န့ၣ် ပံၤပိာ်လီၤ. အဃိန့ၣ် မ့ၢ်န့ၢ်ဘၣ်ကီၢ်ခိၣ်ကီၢ်နၢ် မ့ၢ်န့ၢ်ဘၣ်ခိၣ်နၢ်လၢအဘှါတၢ်ဂ့ၢ်ကီမ့ၢ်သ့ကကနၤနၤဒီး အတၢ်ကလဲၤလၢဂ့ၢ်ကျိၤလီၤ. ဒီးဘှါမ့ၢ်တဘၣ်ကဒီး မ့ၢ်ဘၣ်သူတၢ်စိတၢ်ကမီၤဒီးသူတၢ်စိတၢ်ကမီၤလီၤ. မ့ၢ်ဘၣ်သူတၢ်ကၠူကၠူကီၢ်တကးဒီးသူလီၤနီၤ ပျဲလီၤ National Guard ဒ်သိး Donald Trump မၤခဲခဲအံၤဝံၤလီၤနီၤ. အတၢ်န့ၣ်ဒုး မ့မ့ၢ်လၢ short term ဒီး အတၢ်မၤတၢ်ကစီၣ်ဒီး အိၣ်လၢတၢ်သုးဒၣ်ဟဲဒီး မ့ၢ်ယဟဲဒီး ခိၣ်မုၣ်ဒီးခိၣ်ဖျီၣ်ဒီး ကျိဒီးဝဲနၤ နကွၢ်အီၤနပျံၤလဲၣ်နီၤ နကဲဝဲဒၣ်မနုၤမတၤသ့ၣ် နမၤဟူးသးဘူၣ်ဝဲလဲၣ် တၢ်သ့ၣ်တဖၣ်န့ၣ် အိၣ်ထဲပလံာ်ပလံာ်ဘၣ်ဘျီမးဘၣ်ပျံၤဘၣ်နစးနၢ်လံဒံးဒီး အဃိသတးဒီးမ့ၢ်ဟဲဒီးပှၤပျံၤ ဘၣ်သ့ၣ်ဖဲပှၤဒိၣ်ဟဲကဒီးနကပျံၤ ပှၤဒိၣ်က့ၤလီၤဒီးပှၤဒိၣ်ဟဲက့ၤတၢထီၣ်တၢ်ဒီးလီၤ. အဝဲကဲန့ၣ်လီၤ ဒီးအဂၤတမံၤဟီဒီး ပကတဲလဲၣ်နီၤ နကမၢဝဲဒၣ် National Guard ဟဲအိၣ်ဝဲဒၣ် 24 hour 12 လါ အနံၣ်တဂ့ၤအပှဲၤပှဲၤတသ့စ့ၢ်ကီးဘၣ်. Democracy ထံကီၢ်ဒီးကဲန့ၣ်ဒ်မၤတသ့ဘၣ်. အလီၢ်မ့ၢ်အိၣ်တဘျီတခီၣ်မးမၤဝဲဒၣ်သ့ကဲန့ၣ်မ့ၢ်နီၤ. အန့ၣ်တခါ အဃိန့ၣ်ဒီးထံကီၢ်လၢအအိၣ်ဝဲဒၣ်ဒီး immigration ဝဲန့ၣ်အါန့ၣ် ဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ crime လၢပတဲဝဲဒၣ် robber တၢ်အီၣ်ဟုၣ်အီၣ်ဘျၣ် တၢ်မၤတရီတပါ တၢ်မၤသံမၤဝီ တၢ်သ့ၣ်တဖၣ်အိၣ်လီၤ. ဒီး Canada န့ၣ် ဘၣ်စံးဘျုးတခါလၢ ပှၤကန့ၢ်ဘၣ်ဝဲဒၣ်ကျိတခိၣ်ခိၣ် ကျိခးထံဧါ ကျိခး ဆၣ်ဖိကီၢ်ဖိဧါ ကျိခးလံၣ်ဘီဂ့ၤလီၤန့ၣ် နကန့ၢ်တခိၣ်ခိၣ်တမ့ၢ်တၢ်လၢအညီဘၣ်. ဒ်သိးလၢ အမဲရကၤအီၤဒီးတမ့ၢ်ဝဲဒၣ်လၢ state ကိးဘ့ၣ်ဒဲးဘၣ် သနာ်က့ state တနီၤနီၤဒ်န့ၣ် အါတက့ၢ်လၢ နတဘၣ်ထီၣ်ညါတၢ်မၤလိတဘၢဘၢန့ၣ်ဘၣ်မ့ၢ်နီၤ နကလဲၤခးအီၣ်တၢ်ကျိသ့ၣ်မတၤသ့ၣ် နလိၣ်ဘၣ်လၢ ကျိလၢအ business လၢအပတီၢ်ဖုၣ်တရၢန့ၣ် နလဲၤ register နမံၤနသၣ်နပၠးလီၤ န ID card ဒီး နစ့အိၣ်ဒီးနပှ့ၤန့ၣ်လီၤ. နကလဲၤခးနာ်က့ နကဘၣ် follow စ့ၢ်ကီးတၢ်သိၣ်တၢ်သီ ဘၣ်ဆၣ်သနာ်က့န့ၣ် တမ့ၢ်လၢအဃုာ်ထဲန့ၣ်ညါဘၣ် မ့မ့ၢ်လၢ Canada ဒုးဃုာ်သပှၢ်ကတၢၢ်လီၤမ့ၢ်နီၤ. အန့ၣ်တခါလၢပတဲဘၣ်လိာ်သးဒီး ခဲခဲအံၤယက ဒုးနဲၣ်ဝဲဒၣ်တၢ်ဂီၤသီတဘ့ၣ် ယကဒုးနဲၣ်ဝဲဒၣ် expert rating of democracy မ့ၢ်နီၤ. အကဲဝဲဒၣ်ပှၤ expert rate ဝဲဒၣ်ဘၣ်ဃးလၢခဲအံၤ ထံကီၢ်စဲဘ့ၣ်ကီးလၢပဒုးနဲၣ်လိာ်သးနီၤ. အဝဲအံၤန့ၣ် update ဝဲဒၣ်ဖဲ Brightline Watch April 2025 ဖဲအပူၤကွံာ်လါ April 2025 န့ၣ်လီၤ. ဒီးတဲဒၣ်မနုၤလဲၣ်နီၤ နကထံၣ်ဝဲဒၣ်ခဲခဲအံၤ ပကွၢ်ဝဲဒၣ် ထံကီၢ်လၢအအိၣ်ဝဲဒၣ်ဒီး democracy အမး အ credit မ့ၢ်နီၤ အမးသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်ထဲလဲၣ်ထဲလဲၣ်န့ၣ် နကထံၣ်ဝဲဒၣ်ဖဲဖဲအံၤနီၤ စးထီၣ်သးလၢ Russia, Russia ဒ်ပတတဲလၢၤဘၣ်နီၤ. Russia ဒၣ်တဆံမး ကအိၣ်တဆံလီၤမ့ၢ်နီၤ ဖဲဖဲနမ့ၢ်ကွၢ်တၢ်တတိၢ်အံၤန့ၣ်နီၤ. Turkey န့ၣ် မၤသးအါထီၣ်ဃီတစဲးဖိနီၤ Hungary န့ၣ် အါထီၣ်တစဲးဖိ ဒီးလၢအံၣ်စရ့လးန့ၣ် အိၣ်ဝဲဒၣ်ဖဲ 50 မဲာ်လီၤနီၤ. အဝဲဒၣ်အမၤ 80 မ့ၢ်လီၤ ပှၤရ့ဝဲဒၣ်ဝးတုၤလၢ 100 မ့ၢ်နီၤ. ဒီးဖဲဖဲအံၤန့ၣ် နကထံၣ်ဝဲဒၣ်လၢ United States နီၤ အမဲရကၤန့ၣ် အိၣ်ဝဲဒၣ်ဖဲ 50 ဘျဲၣ် ပာ်လၢ 50 60 တတုၤတဝၢ်ဘၣ် 50 ဘျဲၣ်ဖဲန့ၣ်လီၤမ့ၢ် နမ့ၢ်ကွၢ်အမၤန့ၣ် တၢ်ဘျုးတဘိအံၤန့ၣ် အဝဲအမဲရကၤနီၤ အဝဲ democracy အပြည့်အဝဒီး ပတတဲဘၣ် democracy အမၤလၢအဝဲသ့ၣ်ပၢတၢ်လဲၤဝဲဒၣ်လၢ democracy သနူအကျဲန့ၣ် အိၣ်ဝဲဒၣ် 50 ဘျဲၣ်ခဲခဲအံၤ လၢညါန့ၣ် လၢညါန့ၣ် ကနါလီၤ အမဲရကၤန့ၣ် လၢကလၢလီၢ်ခံလီၤ တၢ်က့ၤလီၤလီၤလီၤဒီး တဲဝဲဒၣ်ဆူမဲာ်ညါန့ၣ် ကလီၤဒံးမ့ၢ်နီၤ ဖျါသးလၢ democracy အပြည့်အဝတအိၣ်အါလၢၤဘၣ် ဒီးအမၤ democracy အသနူကျဲန့ၣ် လဲၤဝဲတပှဲၤအါလၢၤဘၣ်မ့ၢ်နီၤ. ဒီး Mexico ဟီဒ်န့ၣ် အါန့ၢ်ကဒီးအမဲရကၤတစဲးဖိ, ဒီး Poland န့ၣ် အါန့ၢ်ကဒီး Mexico တစဲးဖိ, ဒီးလၢ Great Britain နီၤ လၢကီၢ်အဲကလံးဟီဒ်န့ၣ် Great Britain ကီၢ်အဲကလံးဟီဒ်န့ၣ် အိၣ်ဝဲဒၣ်လၢ 70 ဘျဲၣ် 80 ဘူး 80 ညါသိးဒီးတခါအံၤနီၤ 80 န့ၣ်လီၤ. ဒီးမ့မ့ၢ်လၢ Canada မ့ၢ် Canada န့ၣ် အိၣ်ဝဲဒၣ်လူၤဘူးထီၣ်ဝဲဒၣ်လၢ 90 န့ၣ်လီၤ. ကွၢ်တၢ်တတိၢ်အံၤမ့ၢ်နီၤ အဃိသတးန့ၣ် ခဲခဲဒုးဖျါသးလၢ Canada ဒုးအိၣ်ဝဲဒၣ်လၢတၢ်မဲာ်ညါကတၢၢ်န့ၣ်လီၤ. ယမ့ၢ်တပာ်သူၣ်ပာ်သးဘၣ် ယဆိကမိၣ်သးအီၤယဲ Canada ဒုးအမ့ၢ်တၢ်လၢ Canada ဒုး ဒ်သိးလၢယအိၣ်ဘၣ်ဒုး အမ့ၢ် democracy ဒုးဖးဂ့ၤညါ ဖးဂ့ၤညါ ပမ့ၢ်ဘၣ်တဲန့ၣ်မ့ၢ် သနာ်က့ ပမ့ၢ်တဲလၢ crime တအိၣ်ဘၣ်အိၣ် အိၣ်နာ်က့အိၣ်စှၤလီၤ. ဒီးအဝဲ တၢ်ခွဲးတၢ်ယာ်တၢ်သဘျ့သ့ၣ်တဖၣ်န့ၣ် ဂ့ၤက့ၤ ဒီးတမ့ၢ်လၢပတြၢၤလီၤဆီ Canada ဘၣ်မ့ၢ်ဒီး ယအိၣ်ဘၣ်ဒီးယတူၢ်ဘၣ်သပှၢ်ကတၢၢ်ဒ်န့ၣ်လီၤ. ဒီးမ့မ့ၢ်လၢ ခဲအံၤဒုးလၢ church ခီဒုးဒီး ပာ်ဖျါဝဲဒၣ်ဒ်အံၤအဖီခိၣ်န့ၣ်လီၤ. တၢ်သူၣ်ပျံၤသးဖုးဘၣ်ခိၣ်နၢ်ဒုးတအိၣ်ဘၣ်. ဒီးခိၣ်နၢ်သ့ၣ်တမၤဆိမၤကၠီၤနၤဘၣ်. အဝဲဒၣ် လဲၤဝဲဒၣ်ကဲကဲလီၤ တၢ်ပှ့ၤဒိၣ်ဒီးပဘၣ်ကွၢ်ဆၢၣ်မဲာ် အဝဲဒၣ်ကီၢ်ခိၣ်ပၢဝဲဒၣ်ဒ်လဲၣ်ဒ်လဲၣ်ဒီး ပဘၣ်လဲၤခီဖျိ ပဘၣ်လဲၤခီဖျိ ခဲအံၤပတဲဝဲဒၣ်လၢ အဝဲဒၣ် expert rating ဝဲဒၣ် democracy အသနူကျဲလၢထံကီၢ်လၢအလဲၤဝဲဒၣ်ဘၣ်ထဲလဲၣ်တဘၣ်ထဲလဲၣ်နီၤ အိၣ်ထဲလဲၣ်တအိၣ်ထဲလဲၣ်အမျးကယၤန့ၣ်လီၤ. အဝဲလၢပတဲဘၣ်လိာ်သးတစဲးတမှဲၤနီၤ လၢပတဲဝဲဒၣ်တၢ်ဂ့ၢ်တခါအံၤ ခီဖျိသးလၢ ပှၤတနီၤထံၣ်ဝဲဒၣ်လၢ Trump ဒ်န့ၣ် တဲဝဲဒၣ် အတၢ်န့ၣ်လဲၤသးလၢ president သူဝဲဒၣ်တၢ်စိတၢ်ကမီၤ အဲၣ်ဒိး သူဝဲဒၣ်တၢ်စိတၢ်ကမီၤ အဲၣ်ဒိးမၤပျးမး ကဲန့ၣ်မး ယအိၣ်တၢ်စိတၢ်ကမီၤ ယမၤသ့ ဒီးအဝဲမၤဝဲကစီဒီ မၤဝဲဒၣ်ဒီးနဲၣ်ဝဲစ့ၢ်ကီးဝဲဒၣ်ဒီး ခိၣ်မူခိၣ်တီလၢတၢ်သိၣ်တၢ်သီလၢအမၤဝဲဒၣ်ဒ်သိးပတဲန့ၣ်နီၤ ပိာ်ထွဲဝဲဒၣ် law တခါတခါ ပတဲတ့ၢ်မးလၢ Home Rule Act န့ၣ် မၤထွဲဝဲ ဒ်သိးလၢဘၣ်ဆၣ်သနာ်က့ဒီး အလီၢ်တအိၣ်ဘၣ် လၢကဘၣ်မၤဘၣ် ဘၣ်မနုၤလဲၣ် တၢ်ရ့တဒိၣ်ထဲန့ၣ်ညါဘၣ်. တမ့ၢ်လၢ crime န့ၣ် အိၣ်ညါခးလိာ်သး ကိးမုၢ်နံၤသံ မ့ၢ်သံတပှၢ်တၢၢ်တနံၤ 1000 2000 တနံၤ 2000 အတခါအလီၢ်အိၣ်လၢနကဘၣ်ဆှၢလီၤဝဲဒၣ် National Guard တပှၢ်တၢၢ်လီၤမ့ၢ်နီၤ. အဃိသတးဒီးလၢအံၤဟီဒီးသုဆိကမိၣ်ကလဲၣ် သုကစၢ်က့ၤဆိကမိၣ်က့ၤအီၤ ပတဲဘၣ်သးတစဲးတမှဲၤမ့ၢ်နီၤ. တၢ်ဘျုးလီၤ.